လၢဂ့ၤနီၤ ဒီပုၢ်ဝဲၢ်ကညီဖိလၢဟီၣ်ခိၣ်ဒီဘ့ၣ် ခိၣ်နၢ်သရၣ်သမါမိၢ်ပၢ်ဖံဖု တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ, ပနၢ်ဟူဘၣ်တၢ်ကစီၣ်လၢထံပူၤကီၢ်ပူၤ ဒီးကီၢ်ကၠီၣ်တဲၣ်အပူၤ ဒီးအိၣ်ဒီးတၢ်ကစီၣ်တခါနီၤ ယဟံးန့ၢ်ဝဲဒၣ်လၢ Suthichai Live နီၤ, အဘၣ်ဃးလၢတၢ်ကစီၣ်လၢကီၢ်ချၢ ပကတဲမးတၢ်ဂ့ၢ်လၢကီၢ်အမဲရကၤအပူၤနီၤ, ဘၣ်ဆၣ်သနာ်က့ ယမ့ၢ်တဲဒ်အံၤဒီး ဒီပုၢ်ဝဲၢ်လၢကီၢ်အမဲရကၤမ့ၢ်ဂ့ၤ လၢကီၢ်ထံချၢကီၢ်ချၢတဘျုးဘ့ၣ်ဒီး ကနၢ်ပၢၢ်ဝဲကသ့ၣ်ညါဝဲလၢာ်လံ, နာ်က့ဒီးတၢ်ဟဲ report တတဲညီခဲလၢာ်ဘၣ်နီၤ တၢ်အဝဲဒၣ်ဖးထီညါနီၤ တၢ်ကစီၣ်တခါအံၤန့ၣ်, နာ်က့ဒီးယကတဲမးလၢယနၢ်ပၢၢ်အီၤသ့ တကုာ်တကျီကန့ၣ်မး, အဃိသတးန့ၣ် အိၣ်လၢပှၤလၢအကတိၤတၢ် ကတိၤစဲတၢ်မ့ၢ်ဂ့ၤ ဒီးပှၤလၢအတၢ်ကစီၣ်သန့န့ၣ် ကတဲအါထီၣ်ဝဲကလဲၤကလီၤဒုး ယတဟံးန့ၢ်ဘၣ် ယဟံးန့ၢ်ထဲလၢတၢ်ကစီၣ်အနီၢ်သံးသ့ၣ်တဖၣ်န့ၣ်လီၤနီၤ, သနာ်က့ဒုးဖးထီညါ ယတတဲညီခဲလၢာ်ဘၣ်, ပကတဲမးလၢကီၢ်အမဲရကၤအတၢ်ဟူးတၢ်ဂဲၤ ပကတဲမးလၢယံာ်ထီၣ်ကၠီၤစုၤဒီးပှၤတစဲးနီၤ, နာ်က့ဒီး ဒီပုၢ်ဝဲၢ်လၢကီၢ်အမဲရကၤသ့ၣ်တဖၣ်လၢ Australia လၢ Canada သ့ၣ်တဖၣ်ဒီး အဝဲဒၣ်ဟဲ comment စၢၤသုနီၤ မ့ၢ်ဘၣ်ကမၣ်ဒ်လဲၣ်နီၤ ဘၣ်ဃးလၢ ပကတဲမးလၢ တနံၤညါနီၤ အတၢ် debate နီၤ ဘၣ်ဃးလၢထံကီၢ် ကီၢ်ခိၣ် ပကိးမးလၢ Joe Biden ဒီး ဘၣ်သဂၢၢ်လီၤပသးဒီး Donald Trump နီၤ, အဝဲဒၣ်န့ၣ် ပှၤဒုးအိၣ်ထီၣ်တၢ် debate န့ၣ် မ့ၢ်ဝဲဒၣ် CNN အတၢ်ကစီၣ်နီၤ, CNN တၢ်ကစီၣ်လၢအဝဲကဲထီၣ်ဝဲဒၣ် ခၢၣ်စး ပကတဲမးလၢပှၤပၢၤလီၢ်ဆ့ၣ်နီၤနီၤ, တၢ်သမံသမိး တၢ်သံဒီးသံကွၢ်သ့ၣ်တဖၣ်ဒီး လီၤတံၢ်လီၤဆဲးဒိၣ်မးလီၤ. ယကနၣ်လၢကလီၤဝါကျိာ်တသ့ဘၣ် ဒီးယက့ၤကနၣ်က့ၤလၢ အဝဲဒၣ် ပတဲမးလၢဖံ Suthichai Live အဒီးမၤသးယနၢ်ပၢၢ်အါထီၣ်က့ၤ, ယမ့ၢ်ကနၣ်လၢအဝဲတကပၤဒီးပှၤတဒၢဆွံး ကွၢ်မုာ်မဲာ်ဒီးကနၣ်မုာ်နၢ်ယၤန့ၣ်လီၤ. အဃိသတးန့ၣ် တၢ်ဂ့ၢ်လၢယဖီၣ်န့ၢ်န့ၣ် အဝဲဒၣ်မ့ၢ်ဝဲဒၣ် ယဟဲက့ၤကွၢ်က့ၤလၢယိၤအတၢ်ကစီၣ်နီၤ, တဲဝဲဒၣ်တၢ် debate ခံကပၤန့ၣ် သူအီၤဝဲတၢ်ဆၢကတီၢ်န့ၣ် အပနံး 90 နီၤ, ဒီးတၢ်ကစီၣ်ခိၣ်တီလၢ Suthichai Live အဝဲတဲလီၤဝဲဒၣ်န့ၣ် မ့ၢ်ဝဲဒၣ် Biden န့ၣ် အသးပှၢ်ဒိၣ်တလၢလံ, ဒီးမ့မ့ၢ် Trump န့ၣ် အတၢ် pro လဲၤလဲၤလီၤ တဲဝဲဒၣ်, ပကတဲမးလၢ pro မး ကးကီၢ်ဒီး pro လဲၤလဲၤလီၤ အဝဲဒၣ်အခီပညီ တၢ်ဒိးသန့ၤသးန့ၣ် အိၣ်လၢအစှၤ, မ့မ့ၢ် Biden န့ၣ် အတၢ်ဖံးတၢ်မၤအသူၣ်သၣ်ဒီးဖျါထီၣ်ဝဲအါမး တမံၤကဒီးန့ၣ် Biden န့ၣ် မ့ၢ်ပှၤကညီလၢအကတိၤတၢ်ဘူၣ်တၢ် တဲဝဲဒၣ်နီၤ, အဃိသတးန့ၣ် အဝဲတဲဝဲဒၣ်တချုးဝဲဒၣ် Trump အခံဘၣ်န့ၣ်လီၤ. ဒီပုၢ်ဝဲၢ်မ့ၢ်တမ့ၢ်ထံၣ်ဃုာ်တထံၣ်ဃုာ်နာ်က့န့ၣ် ယိၤအတၢ်ကစီၣ်တတီၤအံၤ ပာ်ဖျါထီၣ်ဝဲလၢတၢ်ကစီၣ်လၢကီၢ်ချၢသနာ်က့တမံၤဂ့ၤတလါဂ့ၤဒီး ပကွၢ်ကွၢ်တၢ်ကစီၣ်လၢထံပူၤကီၢ်ပူၤဒီး အဲၣ်ဒိးလဲၤ တဲလိာ်ကွဲဒီးတၢ်ကစီၣ်လၢထံချၢကီၢ်ချၢ ပူၤဘျီပူၤဘျီ မ့မ့ၢ်တၢ်လၢအဘၣ်ဃးဒီးထံရူၢ်ကီၢ်သဲးဒီး ယၤဒီးယဝဲတနါအိၣ်နၤ တဲလိၤလိၤလီၤနီၤ. ဒီးပှၤလၢအကဲ ပှၤပၢၤလီၢ်ဆ့ၣ်နီၤလၢတၢ် debate လၢအမ့ၢ်တၢ်ကစီၣ်သန့လၢ CIA န့ၣ် အဝဲဒၣ်သံကွၢ်ဝဲဒၣ်နီၤ, အဝဲ Biden န့ၣ် နသးပှၢ်ထဲထဲအံၤညါလံဒီး မ့ၢ်နကမၤတၢ်လၢထံကီၢ်ဂီၢ်န့ၣ် ကကဲဒံးဧါနီၤ. မ့မ့ၢ် Biden ခီဒုးစံးဆၢဝဲဒၣ် ဒ်လဲၣ်န့ၣ် စံးဆၢဝဲဒၣ် ယခိၣ်နူာ်ခိၣ်ကြၢး ခဲလၢာ်ခဲဆ့နီၤ ဒီး တၢ်နူၤပၢၢ်နၢ်ဘှါခဲလၢာ်ခဲဆ့န့ၣ် ကသံၣ်သရၣ်မၤကွၢ်ဝဲဒီး တဲဝဲဒၣ်လၢ တဘၣ်နီတမံၤဘၣ် ချုးဆၢချုးကတီၢ် အခီပညီတၢ်သံကွၢ်တၢ်စံးဆၢ ခဲလၢာ်ခဲဆ့န့ၣ် တၢ်ကီတၢ်ခဲတအိၣ်ဘၣ်နီၤ. သးမ့ၢ်ပှၢ်ဘၣ်ဆၣ်သနာ်က့ ခိၣ်နူာ်န့ၣ် အမၤတၢ်လၢကမၤတၢ်လၢထံကီၢ်ဂီၢ်ဒ်န့ၣ်လီၤ. အဝဲဒၣ်န့ၣ် ဒီး ပှၤလၢအဒုးအိၣ်ထီၣ်တၢ် debate တခါန့ၣ် သံကွၢ်ကဒီးအီၤလၢနနံၣ် ကတုၤဝဲဒၣ် ဖဲနအိၣ်ပတုာ်လၢနလီၢ်နလၤန့ၣ် နနံၣ်ကတုၤဝဲဒၣ် 86 နံၣ်လံနီၤ. အခီပညီနညါပှၢ်တလၢလံမ့ၢ် နကမၤတၢ်လၢထံကီၢ်ဂီၢ်န့ၣ် ပနာ်အီၣ်နၤကသ့ဒံးဧါ ဒီးပှၤထံဖိကီၢ်ဖိသ့ၣ်တဖၣ်နာ်အီၣ်ဝဲကသ့ဒံးဧါ ဒီး Trump ခီန့ၣ် အဝဲထုးဖျါထီၣ်ဝဲဒၣ် အတၢ်ခံတခါသ့ၣ်တဖၣ်တဘျုးမံၤလၢ ဝဲဒၣ်အဒိးတၢ်မၤကွၢ်လၢကသံၣ်သရၣ်နီၤ. မ့မ့ၢ် ဝံသးစူၤ Biden နီၤ, ယတဲတၢ်ကမၣ် Biden နီၤ, မ့မ့ၢ်လၢ Trump ခီန့ၣ် အဝဲဒၣ် Donald Trump မး အဝဲအနံၣ်ကအိၣ်ဝဲဒၣ် 81 နံၣ်နီၤ, ဖဲလၢကတၢ်ကဃုယွဲဒီးတဘျီန့ၣ်, ဒီးမ့မ့ၢ် Trump ခီန့ၣ် တၢ်ကစီၣ်လၢယိၤကီၢ်ပာ်ဖျါထီၣ်ဝဲဒၣ်လၢအဝဲဒၣ်န့ၣ် အတၢ်ခံတခါလၢကစံးဆၢက့ၤတၢ်န့ၣ်လၢ အကအိၣ်ဒီး ပတဲယၤလဲၣ် တၢ်ဒိးသနံၣ်န့ၣ် တပီအိၣ်ဘၣ်. ဘၣ်ဆၣ်သနာ်က့ အဝဲသူအီၤဝဲတၢ်ပ့ၢ်တၢ်ဆှါနီၤ, တၢ်ပ့ၢ်တၢ်ဆှါန့ၣ် တဲဝဲဒၣ်လၢသးဝဲထံဆးဒံးဒၣ်တၢ်လီၤ, ဘၣ်ကိၢ်တဂ့ၤ ထံဆးဒံးဒၣ်တၢ်လီၤ. ဒီးအဝဲဒၣ် တဲဆါဝဲဒၣ် Biden န့ၣ် တဲဝဲဒၣ် နမ့ၢ်ပှၤတဂၤလၢ အမၤဖှီၣ်လီၤယာ်လီၤ နထံနကီၢ်နီၤ တဲဝဲဒၣ်, ဒီးတကးဒံးဘၣ်န့ၣ် နမ့ၢ်ပှၤလၢအအိးထီၣ်တၢ်ခွဲးတၢ်ယာ်လၢပှၤအၢပှၤသီသ့ၣ်တဖၣ် ကဟဲမၤတၢ်အၢတၢ်သီလၢကီၢ်အမဲရကၤအထံပူၤကီၢ်ပူၤန့ၣ်လီၤ. တသ့ၣ်ညါဘၣ်တၢ်တခါအံၤန့ၣ် တၢ်ပကတဲမးလၢ အဝဲဒၣ် ထံကီၢ်လၢအအိၣ်ဒီး democracy 100% အတၢ်တပရၢတၢတဘျီ ပကတဲမးယါန့ၣ် တၢတဘျီလီၤ. အဝဲကဘၣ် debate ဒံးဝဲတဘျုးဘျီဒံးနီၤ. အဒိန့ၣ် Biden မ့ၢ်လီၤတဲာ်န့ၣ် ပှၤလၢအခၢၣ်စးဒီးကဟဲထီၣ်ကတိၤ debate တၢ်လၢ အဝဲ ပကတဲယၤ Democrat အခၢၣ်စးဒံး, မ့မ့ၢ် Republican န့ၣ် အဝဲဒၣ်န့ၣ် အိၣ်ဝဲဒၣ်လၢ Biden Trump တကပၤဝံသးစူၤနီၤ. အဃိသတးန့ၣ် တဂၤဂၤလၢအပှၤန့ၣ် အဝဲဒၣ်ကတဲာ်ကတီၤဝဲလၢလၢပှဲၤပှဲၤ, ယဆိကမိၣ်ဒီးပှၤခံဂၤဒီး ကဘၣ်မ့ၢ်ပှၤလၢအဒိၣ်စိဒိၣ်ကမီၤနီၢ်ကီၢ်လီၤ. မ့ၢ်တဒိၣ်စိဒိၣ်ကမီၤဘၣ်ဒီး နနံၣ်တမီၣ်အံၤဒီး ပကတဲမးပ ဟးထီၣ်လၢတၢ်ချၢတစဲးနီၤ, ပကတဲမးလၢပ ကညီခိၣ်နၢ်မ့ၢ်ဂ့ၤ ကီၢ်ကၠီၣ်တဲၣ်ခိၣ်နၢ်မ့ၢ်ဂ့ၤ အနံၣ်တမီၣ်ဘျီ ပှၤပာ်မးလၢ အသးပှၢ်လၢအဖံးတၢ်မၤတၢ်တသ့ဘၣ်. ဘၣ်ဆၣ်နာ်က့ ပှၤခံဂၤဟဲပာ်ဖျါထီၣ်ဝဲဒၣ်အတၢ်ပ့ၢ်တၢ်ဆှါလၢတၢ် debate တၢတဘျီ လၢပှၤထံဖိကီၢ်ဖိကဆၢတဲာ်ဝဲ. Okay, မ့မ့ၢ်ဒ်န့ၣ်န့ၣ် ပက့ၤကွၢ်လၢတၢ်မၤကွၢ်ဝဲဒၣ်ဖိနီၤ, ကိးဝဲဒၣ်တၢ်မၤကွၢ်လၢပှၤထံဖိကီၢ်ဖိသ့ၣ်တဖၣ်န့ၣ် အဝဲဒၣ်အါစှၤလီၤသးဆံးအါလဲၣ်နီၤ, ဖိလၢ CNN န့ၣ် အဝဲ CNN နီၤ တဲဝဲဒၣ်နီၤ Biden န့ၣ် န့ၢ်ဝဲဒၣ် 33 မျးကယၤ, ဒီးမ့မ့ၢ် Trump န့ၣ် ဒိးန့ၢ်ဝဲဒၣ် အတၢ်ဘၣ်သူၣ်ဘၣ်သးလၢပှၤထံဖိကီၢ်ဖိန့ၣ် 67 မျးကယၤန့ၣ်လီၤ. ဒီးမ့တမ့ၢ်ဒီးတၢ်ကစီၣ်တဲဝဲဒ်ဒီးကမ့ၢ်အသးနီၤ, ဆိကမိၣ်သး ဂိၤမီၣ်တကိး ပုၢ်ဝဲၢ် သရၣ်သမါသ့ၣ်တဖၣ်လၢအိၣ်လၢထံချၢကီၢ်ချၢဒီး အဝဲကပိာ်ထွဲဝဲဒၣ်ဒၣ်ခီ, ဘၣ်မနုၤလဲၣ် တုၤလၢနလဲၤအိၣ်လၢထံလၢကီၢ်လၢနကဲထီၣ်ထံဖိကီၢ်ဖိဒီး မုၢ်တနံၤနကဘၣ်လဲၤ ဟ့ၣ်တၢ်ဖးလၢတၢ်ဃုထၢခိၣ်ဃုထၢနၢ်နီၤ, ကကၠီၣ်မဲာ်ကၠီၣ်နါဒၣ်ခီန့ၣ်လီၤ. Okay နီၤ, ယအိၣ်လၢတၢ်ခံးကျါလီၤအံၤ, အဝဲဒၣ်မ့ၢ်ဖျါနာ်က့ဒီး ယထိလ့လံာ်မဲာ်ဖျၢၣ်ဒီးတၢ်မံခီလီၤလီၤ. ထီၣ်အိၣ်လၢအဝဲဒၣ် Congress အတၢ်လီၢ် အဃိသတးန့ၣ် မ့ၣ်အူလၢမုၢ်ဟါလီၤဒီးတကပီၤဝဲဘၣ် ကဒၣ်ယၢၢ် တၢ်ကစီၣ်န့ၣ် အဝဲဒၣ် สุทธิชัย Live န့ၣ် အဝဲဒၣ်ကတိၤပာ်ဖျါထီၣ်ဒီးဝဲတၢ်ကစီၣ်ဘၣ်မနုၤလဲၣ် မ့ၢ်ပှၤလၢအဝဲနၢ်ပၢၢ်ဝဲဒၣ် ကီၤလၤဝါကျိာ်လီၤတံၢ်လီၤဆဲးနီၤ. အဃိသတးန့ၣ် အဝဲမ့ၢ်ပှၤတဂၤလၢအညါပှၢ်လံဘၣ်ဆၣ်သနာ်က့န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့ကတိၤဝဲဒၣ်ထံရူၢ်ကီၢ်သဲးအဃိသတးန့ၣ် ပှၤအိၣ်တဘျုးဂၤလၢကီၢ်ကၠီၣ်တဲၣ်ပူၤလၢယကွၢ်တၢ်ကစီၣ် ဒီးယဟဲ ကတိၤစဲက့ၤလၢကညီကျိာ်ယါန့ၣ်မ့ၢ်နီၤ. အဝဲ တဲဝဲဒၣ် တဲဖျါထီၣ်ဝဲဒၣ်နီၤ Donald Trump န့ၣ် အဝဲဟံးန့ၢ်ဝဲတၢ်ခွဲးတၢ်ယာ်တခါလၢ Biden န့ၣ် အကတိၤတၢ်ဘူၣ်တၢ်နီၤ, က့ၤကွၢ်က့ၤလၢ အနီၢ်ဖိသၣ်ခါန့ၣ် အမ့ၢ်ပှၤလၢအကတိၤတၢ်ဘူၣ်တၢ်လၢအနီၢ်ဖိသၣ်ခါလံ. ဒီးအဝဲဒၣ်ကျဲးစၢးမၤလိအသး ဒီးဘျ့ထီၣ်ဝဲဒၣ် တုၤမ့ၢ်လၢအကဲဘၣ်ကီၢ်ခိၣ်တစုနီၤ ခဲခဲအံၤန့ၣ် မၤသးဒ်သိးလၢ တၢ်ညါပှၢ်န့ၣ် က့ၤထုးလီၤရၢက့ၤဝဲဒၣ်အတၢ် ဆိကမိၣ်ဒီးပကတဲမး memory အတၢ်တိၢ်နီၣ်သ့ၣ်တဖၣ်န့ၣ် ကကတိၤတၢ်န့ၣ်သ့ၣ်ညါလံ ကဘၣ်ကတိၤဘၣ်ဆၣ်သနာ်က့ တၢ်ဘူၣ်တၢ်တခါန့ၣ် အဟဲကဲထီၣ်ကသး ဘၣ်မနုၤလဲၣ်တၢ်တခါအံၤန့ၣ် Donald Trump ဒီးအဖှဲးသ့ၣ်တဖၣ်န့ၣ် ပကကိးမးလၢ Republican အဖှဲးသ့ၣ်တဖၣ်န့ၣ် အက့ၤဖျးတဲဝဲဒၣ် video န့ၣ်ဒီး ပျၢ်လီၤဝဲဒၣ်ဆူ ထံဖိကီၢ်ဖိကထံၣ်ဝဲအဂီၢ် နီၢ်ကီၢ်ခီန့ၣ် တၢ်ကစီၣ်န့ၣ်စံးဝဲဒၣ်လၢ Biden န့ၣ် အဝဲဒၣ်အတၢ်မၤသ့ၣ်တဖၣ်န့ၣ် ဖျါထီၣ်ဝဲဒၣ်အါအါဂီၢ်ဂီၢ်စ့ၢ်ကီးလီၤ. ဘၣ်ဆၣ်သနာ်က့ ကစံးပၠးဝဲဒၣ်လၢတၢ် debate အဆၢကတီၢ်န့ၣ် တချုးဝဲဒၣ် Trump အခံဘၣ်န့ၣ်လီၤ. ဒီးမ့ၢ်မ့ၢ်ဧါတမ့ၢ်ဧါသ့ၣ်ညါဘၣ် ယတကွၢ်ဘၣ်, ယကွၢ်ဘၣ်တကုးတကျီဒီး ယကွၢ်နာ်က့ ယကနၣ်တပၢၢ်ဘၣ်န့ၣ်နီၤ, က့ၤကွၢ်လၢယိၤတၢ်ကစီၣ်ဒီး ဘၣ်ဒီးသၣ်နၤ, ဒ်သိးတဲမုၢ်ကီၢ်န့ၣ် ကွၢ်နာ်က့ ကနၣ်တသ့နၤ ကနၣ်မုာ်ကီးလီၤဝဲကျီၢ်, နီၢ်ကီၢ်ခီ ယမ့ၢ်မၢလၢကၠီသ့ၣ်ခံဟဲပၠးန့ၢ်ယၤဒီး ဘၣ်ဒီးကစ့ဂ့ၤတကဲးနၤ ဒီပုၢ်ဝဲၢ်သ့ၣ် ဂိၢ်မီၣ်တကိးကညီဖိ ဒီပုၢ်ဒီဝဲၢ်သ့ၣ်တဖၣ်နီၤ ပအိၣ်ဒီးတၢ်ပၢတၢ်ပြးလၢပထံပကီၢ်လၢပတၢ်အိၣ်တၢ်ဆိးလီၢ်ဒီးပထံၣ်ဘၣ်နီၤ, အဝဲဒၣ်မ့ၢ်တၢ်လီၣ်ဖျါထီၣ်တၢ်တမတီၢ်လၢဘၣ်ဃးလၢထံဂၤကီၢ်ဂၤလၢပကိးလၢကီၢ်အမဲရကၤ အတၢ် တလိၣ်လၢကကဲဘၣ်ခိၣ်နၢ်န့ၣ် အဝဲကဘၣ်ဟဲတဲာ်ညဲလိာ်သး ကၠီၣ်တဲၣ်ကိးဝဲ โต้วาทีตอบคำถาม နီၤ, တဲာ်ညဲလိာ်သးမတဂၤကနၢၤလဲၣ် တပြၢလိာ်သးလၢတၢ်စံးတၢ်ကတိၤဒီး vision သ့ၣ်တဖၣ် ဒီးလၢတၢ်ပ့ၢ်တၢ်ဆှးသ့ၣ်တဖၣ် အဝဲန့ၣ် ထံဖိကီၢ်ဖိန့ၣ် ကဒုးကဲထီၣ်ဝဲလၢအခိၣ်အနၢ်သ့န့ၣ် ကကွၢ်ဝဲဒၣ်လၢတၢ် debate အဖီခိၣ်န့ၣ်လီၤ. အဃိသတးန့ၣ် မၤမးအသးဒ်သိးတၢ်တဘျီညါအံၤန့ၣ် ဒ်သိးတၢ်ကစီၣ်တဲဝဲဒၣ်န့ၣ်လီၤ. Biden န့ၣ် သးပှၢ်ဒိၣ်တလၢဒီးသူၣ်ပံနီၣ်သးပံနီၣ်တၢ်, မ့မ့ၢ် Trump န့ၣ် အဝဲ ပရိလဲၤလဲၤလီၤ. ယကတဲမးလၢနၢ်ပၢၢ်သ့မး ဒ်န့ၣ်မ့ၢ်အဘၣ်တဘၣ်ဒီးတတဲဘၣ်ဘၣ် တၢ်ကစီၣ်တဲဝဲဒ်န့ၣ်ဒီး ယဟဲကတိၤစဲးပီးတၢ်ကစီၣ်အခံန့ၣ်လီၤ. တမ့ၢ်အလၢလၢဆ့ဆ့ဘၣ်နီၤ, ဒီးဖဲတနီၤ ဖဲလၢ တၢ်ဆၢကတီၢ်ဖုၣ်ကိာ်ဖိ report က့ၤတနီၤန့ၣ်လီၤ. အဝဲမ့ၢ်ထံကီၢ်တဘ့ၣ်လၢအအိၣ်ဒီး democracy ประชาธิปไตย 100% နီၤ, 100% အတၢ်ဃုထၢခိၣ်နၢ်တချုး တုၤလၢအကဘၣ်ကဲဘၣ်ခိၣ်နၢ်ဘၣ်န့ၣ် ကဘၣ်လဲၤဝဲအပတီၢ်တၢ်တဂၤဘၣ်လၢ debate အဆၢကတီၢ်န့ၣ်လီၤ. ဒီး Joe Biden န့ၣ် အဝဲဒၣ် Donald Trump န့ၣ် အဝဲတဲဆါဝဲဒၣ် Joe Biden န့ၣ်လၢ နအိးထီၣ်ထံကီၢ် လၢပှၤအၢပှၤသီအဂီၢ်နီၤ, တဲဝဲဒၣ်ဟဲဒုးအိၣ်ထီၣ်တၢ် ပကတဲယၤတၢ်မၤတၢၢ်ထီၣ်တၢၢ်လီၤလၢကီၢ်အမဲရကၤန့ၣ် အါဒိၣ်မး. ဘၣ်ဆၣ် Joe Biden န့ၣ် ကတိၤဆၢက့ၤအီၤဖဲတၢ် debate အဆၢကတီၢ်န့ၣ် တဲဝဲဒၣ်လၢ ပအိၣ်ဒီးတၢ်ဒီသဒၢလၢအဂ့ၤလီၤ, တလိၣ်ဘၣ်နီၤ, ပတၢ်ဖံးတၢ်မၤလၢအပူၤကွံာ်န့ၣ် ပှၤထံဖိကီၢ်ဖိသ့ၣ်တဖၣ်ဒီးထံကီၢ်ဂၤန့ၣ် ထံၣ်ဝဲလံလၢ ပအိၣ်ဒီးတၢ် ပတဲယၤလဲၣ် တၢ်ကဒုလီၤတံၢ်နီၤ, ဘၣ်ဃးလၢတၢ်ဒီသဒၢထံကီၢ်န့ၣ်လီၤ. ယကတဲမးပှဲၤအံၤလီၤ ဒီပုၢ်ဝဲၢ် ဘၣ်မတၤဒ်လဲၣ် ယနၢ်ပၢၢ်တလၢာ်တကၠီက့ဘၣ်ဒီး တၢ်ကစီၣ်တနံၤတခါအံၤန့ၣ် ယဟံးန့ၢ်န့ၣ် ယနာ်အီၤသ့က့နီၤ, ဒီးအဝဲဒၣ်ဒီးတပာ်ဖျါထီၣ်ကြီတၢ်က့ဘၣ် မ့ၢ်ပှၤတၢ်ကစီၣ်တနံၤတခါလၢ สุทธิชัย live နီၤ, မ့ၢ်တၢ်လၢပနာ်အီၤသ့တခါဒီး မ့ၢ်ပှၤတဂၤလၢအပဲာ်ထံနီၤဖးထံရူၢ်ကီၢ်သဲးလၢဟီၣ်ခိၣ်ဒီဘ့ၣ်လီၤ. တမ့ၢ်ထဲလၢကီၢ်ကၠီၣ်တဲၣ်ပူၤကီၢ်ပယီၤပူၤဘၣ်. အဃိသတးန့ၣ်ဒီး အဝဲကိးဖဲအကတိၤတၢ်ဆၢကတီၢ်ဒီး ကိးဃီၤဝဲဒၣ်ပှၤမံၤဒိၣ်သၣ်တုၤ ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ ဟဲစံးကတိၤတၢ်ဒီးထီဘိတဘိယူၢ်ဃီနီၤ. အဃိသတးန့ၣ် မ့ၢ်ဝဲတၢ်ကစီၣ်ဖုၣ်ကိာ်ဖိလၢတဟါညါအံၤ ယတဲပီၣ်တၢ်ကစီၣ်ခံလဲကၠီလီၤ. ယတမၤအါထီၣ် ယတပဲာ်ထံနီၤဖးဘၣ်. အဃိသတးန့ၣ် ယအဲၣ်ဒိးဒုးနၢ်ပၢၢ်က့ၤဒီပုၢ်ဝဲၢ်လၢကညီဖိလၢကစၢၢ်ခိၣ်ကလိကျါမ့ၢ်ဂ့ၤ လၢထံပူၤကီၢ်ပူၤမ့ၢ်ဂ့ၤနီၤ လၢတကွၢ်ဘၣ်တၢ်ကစီၣ်တခါအံၤဘၣ်နီၤ. မ့မ့ၢ်လၢဒီပုၢ်ဝဲၢ်သ့ၣ်တဖၣ် သရၣ်သမါသ့ၣ်တဖၣ်လၢအအိၣ်လၢကီၢ်သၢဘ့ၣ်တဘ့ၣ်ဒီး အဝဲဒၣ်န့ၣ် အလွဲၢ်လၢပမဲာ်ညါလံ ဒီးအနၢ်ပၢၢ်ဝဲကစီဒီလံနီၤ. ကဲ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ ယွၤလၢအဒိၣ်အထီတဂၤ က့ၤလီၤကွၢ်လီၤဒီးကဟုကယာ်ဒီပုၢ်ဝဲၢ်ကိးဂၤဒဲး. အကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုးနီၤ.